Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤလၢအမ့ၢ်ဝဲဒၣ်လါမၤရှး 4 သီ 2023 နံၣ်နီၤ ပကဟဲတဲနီၢ်သးတၢ်ကစီၣ်ဒ်ယပာ်လီၤဝဲဒၣ် တၢ်ဂ့ၢ်ခိၣ်တီလၢတၢ်ဂ့ၢ်တၢ်ဂီၤအမဲာ်ညါအပူၤအသိးန့ၣ်လီၤ. ဒီးတၢ်ကစီၣ် original link လၢယကွၢ်န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူတဘိညါအံၤအဖီလာ်န့ၣ်နီၤ အဝဲလဲၤကွၢ်ဝဲဒၣ်သ့န့ၣ်လီၤ. Comment မနုၤမတၤမ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တနံၤညါအံၤဒုးတၢ်ကစီၣ်ဒုး အဝဲအလီၤတိၢ်လီၤဆီလၢ အတီဒူၣ်ဒီထၢဒုးတအိၣ်ဘၣ်မး နာ်က့ဒီး ပကဟဲ update လိာ်သးစှၤထံၣ် ပကကွၢ်သကိးဝဲဒၣ်ဖဲတစဲးဖိ ပကစးထီၣ်တဲန့ၢ်လိာ်သးဆိ ဘၣ်ဃးလၢတၢ်ဟူးတၢ်ဂဲၤလၢအကိးဝဲဒၣ် Cobra Gold 2023, 2023 နီၤ, 2023 Cobra Gold န့ၣ်နီၤ. ပှၤကညီလၢကနၣ်တၢ်ကစီၣ်ထံကီၢ်ဂၤသ့ၣ်တဖၣ်တနီၤနီၤဒီးကသ့ၣ်ညါဝဲနီၤ, အဝဲဒၣ်တနီၤနီၤဒီးတသ့ၣ်ညါဝဲနီတဘျီဒံးဘၣ်နီၤ. ဘၣ်ဆၣ်သနာ်က့ တၢ်လၢ Cobra Gold န့ၣ် အိၣ်ဝဲဒၣ်ဖးယံာ်လံနီၤ, အိၣ်ဝဲဒၣ်ဖးယံာ်လံနီၤ, ကဲဝဲဒၣ်လၢအမဲရကၤ လဲၤလီၤ train ဝဲဒၣ်သုးဆူ Indo-Pacific ကီၢ်သ့ၣ်တဖၣ်န့ၣ် တၢ်မၤလိမ့ၢ်နီၤ. အခါန့ၣ် တမ့ၢ်အတဘၣ်ဃးဝဲဒၣ်လၢ Taiwan ဒီး Taiwan မ့ၢ်ဂ့ၤ, အဝဲဖုၣ်ခီၣ်မ့ၢ်ဂ့ၤဒီး အဝဲဒၣ် South Korea သ့ၣ်တဖၣ်န့ၣ် တၢ်ဟူးတၢ်ဂဲၤတမ့ၢ်ဘၣ်, တၢ်တခါန့ၣ် အလီၤဆီဆီဒၣ်ဝဲန့ၣ်လီၤ. တၢ်ဟူးတၢ်ဂဲၤတခါန့ၣ် အမၤဝဲဒၣ်လၢကီၢ်ကၠီၣ်တဲၣ်အပူၤမ့ၢ်နီၤ, မၤဝဲဒၣ်လၢကီၢ်ကၠီၣ်တဲၣ်အပူၤ, ဒီးကိးဝဲဒၣ်အမံၤလၢ Cobra 2000, Cobra Gold 2023 န့ၣ်လီၤ. လၢအပူၤကွံာ်န့ၣ် အိၣ်ဝဲဒၣ်ထီဘိလီၤနီၤ, ကိးမုၢ်နံၤလီၤ. ဘၣ်ဆၣ်သနာ်က့ဒီး လီၤလီၤဆီဆီဝဲဒၣ်ဖဲလၢ COVID စးထီၣ်န့ၣ်ဒီး တၢ်သ့ၣ်တဖၣ်အံၤကဲထီၣ်သးတသ့လၢၤဘၣ်ဒီး လၢလီၢ်ခံန့ၣ် စးထီၣ်ကဒါဖဲ 2023 အနံၣ်အံၤန့ၣ် စးထီၣ်ဝဲဒၣ်န့ၣ်လီၤ. ကီၢ်ခဲလၢာ်ခဲဆ့န့ၣ် 28 ဘ့ၣ်နီၤ, ကီၢ် 28 ဘ့ၣ်န့ၣ် ကီၢ်မနုၤကီၢ်မတၤဒီး အဝဲတကိးပၠးဝဲဒၣ်လၢအမံၤဘၣ်နီၤ. အဃိသတးန့ၣ်ဒီး ယတဲတဘၣ်စ့ၢ်ကီးဘၣ် နာ်က့တဲဝဲဒၣ်ကီၢ် 28 ဘ့ၣ်, ကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ကီၢ်လၢအိၣ်လၢမုၢ်ထီၣ် အိၣ်ဘူးဝဲဒၣ်လၢ Indo-Pacific သ့ၣ်တဖၣ်န့ၣ်လီၤနီၤ. ဒီးသုးန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 7394 ဂၤနီၤ, 7394 ဂၤန့ၣ်လီၤ. ဒီးတၢ် 7394 ဂၤန့ၣ် အ 6000 အဘျဲၣ်တစဲးန့ၣ် မ့ၢ်ဝဲဒၣ်ပှၤအမဲရကၤသုးလဲလဲန့ၣ်လီၤ. အဃိန့ၣ် အိၣ်တ့ၢ်ကွံာ်ဝဲဒၣ်လၢအဘျဲၣ်တကျါန့ၣ် ကမ့ၢ်ဝဲဒၣ်ကီၢ်ဂၤတရၢန့ၣ်အသုးန့ၣ်လီၤနီၤ. ဒီးတၢ်လီၢ်န့ၣ် မၤဝဲဒၣ်လၢ Chonburi လၢကီၢ်ကၠီၣ်တဲၣ်အပူၤနီၤ. တဲဝဲဒၣ်တၢ်ဒုးလိ exercise သ့ၣ်တဖၣ်န့ၣ်နီၤ အတၢ်ပညိၣ်န့ၣ်နီၤ အမဲရကၤန့ၣ် ပသ့ၣ်ညါလီၤနီၤ, အမဲရကၤန့ၣ် တလံလၢဟီၣ်ခိၣ်လီၤ. အဝဲဒၣ်န့ၣ် ကဲဘိလီၤမ့ၢ်နီၤ, ကဲသရၣ်လီၤအဃိသတးန့ၣ်နီၤ, အမူအဒါအိၣ်ဝဲဒၣ်ဖးဒိၣ်ညါဒီး လၢကဘၣ်လီၤ train ဝဲဒၣ် အပုၢ်ဒ့ကၢ်လံၤ ထံဖိကီၢ်ဖိ ထံကီၢ်ဖိဆံးသ့ၣ်တဖၣ်န့ၣ်နီၤ, တတီၤတတီၤန့ၣ် အဝဲအမူဒါအိၣ်လၢဟီၣ်ခိၣ်ဒီတဖျၢၣ်နီၤ, ဘၣ်ဟူးဘၣ်ဂဲၤဝဲဒၣ်ဒီး ပထံၣ်ဘၣ်လၢ မ့ၢ်ဝဲဒၣ်အမဲရကၤဘၣ်မူဘၣ်ဒါဖးဒိၣ်ညါ ကဘၣ်ဟူးဂဲၤဝဲ ကဘၣ်ဟံးထီၣ်ဖီၣ်ထီၣ်မူဒါ ကဘၣ်ဟးလီၤ train ဝဲဒၣ်ထံကီၢ်ဖိဆံးသ့ၣ်တဖၣ်လၢ အသိၣ်မှံၤသ့ၣ်တဖၣ်န့ၣ် လၢတၢ်မၤလိဘၣ်ဃးလၢသုးတကပၤနီၤ, လၢသုးအ line ဝဲဒၣ်လိၤလိၤန့ၣ်လီၤ. တဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ်တၢ်ပညိၣ်န့ၣ်နီၤ, သုးလၢအဘၣ်တၢ် train အီၤသ့ၣ်တဖၣ်လၢအမဲရကၤခဲခဲအံၤနီၤ, ကီၢ်တဘ့ၣ်တဘ့ၣ်ဒၣ်စုန့ၣ် စုာ်စုာ်န့ၣ် မုၢ်တနံၤန့ၣ် အဝဲသ့ၣ်တဖၣ်န့ၣ် လၢတၢ်ဒုးမ့ၢ်အိၣ်ထီၣ်လၢအကီၢ်ပူၤမ့ၢ်ဂ့ၤ, တတီၤတီၤမ့ၢ်ဂ့ၤ, မ့ၢ်ဘၣ်ကွၢ်ဆၢၣ်မဲာ်ဒၣ်မ့ၢ်န့ၣ် အဝဲသ့ၣ်န့ၣ် ကဘၣ်ကဲဝဲဒၣ်သရၣ်နီၤ, ကဘၣ်ကဲထီၣ်ဝဲဒၣ်သုးခိၣ် လၢအဝဲတၢ်ထံအကီၢ်ဒၣ်ဝဲ တၢ်ဟူးတၢ်ဂဲၤတၢ်ဒုးအမနုၤတခါခါမ့ၢ်နီၤ, အဝဲသ့ၣ်ကဘၣ်ကဲထီၣ်ဝဲဒၣ်သုးခိၣ်န့ၣ်လီၤ. တၢ်ပညိၣ်အိၣ်ဝဲဒၣ်ဒ်န့ၣ်, ဒီးတၢ်လီၤဝဲဒၣ် exercise မ့ၢ်နီၤ, အဝဲဒၣ်အမဲရကၤလဲၤလီၤ train ဝဲဒၣ်သုးသ့ၣ်တဖၣ်အံၤ ဒီးဟူးဂဲၤဝဲဒၣ်ဆူကီၢ်ကၠီၣ်တဲၣ်အံၤဒီး တၢ်ပညိၣ်အိၣ်ဝဲဒၣ်တဘျုး, တၢ်ပညိၣ်တအိၣ်ဝဲဒၣ်တဘျုးမံၤ တၢ်တခါန့ၣ်မ့ၢ်နီၤ, ဒီးခံမံၤတမံၤဒီး ကီၢ်တဘ့ၣ်တဘ့ၣ်ဒီး တၢ်မၤသကိးလိာ်သးနီၤ ဘၣ်ဃးလၢသုးတခီပၤန့ၣ်နီၤ, အဝဲဂ့ၤထီၣ်စ့ၢ်ကီးန့ၣ်လီၤ. ဒီးအတၢ်လီၤ exercise အတၢ်မၤလိသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးမံၤနီၤ, တၢ်ဒုးလိာ်သးလၢထံကျါမ့ၢ်ဂ့ၤ, လၢခိခိၣ်မ့ၢ်ဂ့ၤ, လၢအဝဲဒၣ်ကလံၤကျါမ့ၢ်ဂ့ၤနီၤ, ဒီးလၢ cyber မ့ၢ်ဂ့ၤန့ၣ်လီၤ. ဘၣ်မနုၤအဃိလဲၣ် မ့မ့ၢ်လၢတၢ်မၤလိသး တၢ်ဒုးလိာ်သးလၢ cyber န့ၣ် အဝဲဒၣ် ယုၢ်ကီၢ်ကၠီၣ်တဲၣ်န့ၣ် ညၣ်ဒိၣ်မး, ညၣ်ဒိၣ်မးအဃိသတးန့ၣ် ခဲကဲအမဲရကၤလၢဟ့ၣ်အီၤတၢ်သိၣ်လိ, ဒီးမ့ၢ်ဝဲဒၣ်တၢ်ဆိကတၢၢ်တဘျီလီၤ ဘၣ်ဃးလၢတၢ်ဟ့ၣ်တၢ်သိၣ်လိလီၤ exercise ဘၣ်ဃးလၢ အဝဲ cyber တၢ်ဒုးလၢ cyber န့ၣ် ဒ်သိးပတဲထီဘိလီၤနီၤ, တၢ်ဒုးလၢ internet ပှၤဒုးလိာ်သးလၢ internet ပှၤအီၣ်ဟုၣ်လိာ်သးတၢ်ဂ့ၢ်တၢ်ကျိၤ ပှၤဆါအီၣ်လိာ်သး အဝဲဒၣ်ထံကီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, ပဒိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကိးဝဲဒၣ်လၢ cyber နီၤ, ကျိၣ်စ့လၢအဝဲဒၣ် online သ့ၣ်တဖၣ်န့ၣ်မ့ၢ် ပကိးလၢ cyber ခဲလၢာ်လီၤနီၤ, ဘၣ် internet တၢ်ဟူးတၢ်ဂဲၤသ့ၣ်တဖၣ်န့ၣ်, ဒီးမ့ၢ်ဝဲဒၣ်တၢ်ဆိကတၢၢ်တဘျီလၢအမဲရကၤလဲၤလီၤသိၣ်လိအဝဲသ့ၣ်နီၤ, ဒီးထံရူၢ်ကီၢ်သဲးတၢ်ဟူးတၢ်ဂဲၤတကးဒံးဘၣ်န့ၣ် ဒ်သိးလၢတၢ်မံကဲထီၣ်သးလၢ natural, natural တၢ်ဟးဂူာ်ဟးဂီၤ natural တၢ်ဟူးတၢ်ဂီၤန့ၣ် ဒ်သိးအိၣ်ပနၢ်ဟူမ့ၢ် ဟီၣ်ခိၣ်ဟူးမ့ၢ်ဧါ, ဟီၣ်ခိၣ်ဟူးဘျီဒီး ထံဖိကီၢ်ဖိဘၣ်ဒိလီၤပှီၤလံ, တၢ်သ့ၣ်တဖၣ်န့ၣ် ကဘၣ်မၤဒ်လဲၣ်, ကဘၣ်လဲၤမၤစၢၤထံဖိကီၢ်ဖိလဲၣ်, ကဘၣ်ဘှါရှဲဒ်လဲၣ်နီၤ, ပၣ်ဃုာ်က့ၤ, ဒီးဒ်သိးလၢအဝဲထံဒိၣ်လီၤ ထံဒိၣ်ဃိၣ်ယွၤ မနုၤမတၤနီၤ, တၢ်တမံၤဂ့ၤတမံၤဂ့ၤမ့ၢ်နီၤ, တမံၤဂ့ၤတမံၤဒီး အဝဲကမ့ၢ်ကဲထီၣ်သးလၢ nature တၢ်ဟူးဂဲၤထံလီၢ်ကီၢ်ပူၤန့ၣ် အဝဲသ့ၣ်ကဘၣ်ဘှါရှဲကဘၣ်မၤဝဲကဲလဲၣ်န့ၣ် အဝဲဒၣ်တၢ်မၤလိသ့ၣ်တဖၣ်န့ၣ် ပာ်ဝဲဒၣ်ခဲလၢာ်န့ၣ်လီၤ. မ့ၢ်တၢ်လၢအဂ့ၤဒိၣ်မးနီၤ ဒီးထံဂုၤကီၢ်ဂၤသ့ၣ်တဖၣ် ဒီးလီၤဆီဒၣ်တၢ်ကီၢ်ကၠီၣ်တဲၣ်တဘ့ၣ်န့ၣ် အဲၣ်ဒိးတဲလၢအဂ့ၢ်တစဲး ကီၢ်ကၠီၣ်တဲၣ်တဘ့ၣ်န့ၣ်န့ၣ် အဝဲစးထီၣ်လၢ sorry အပူၤကွံာ်မ့ၢ်နီၤ အပူၤကွံာ်ဖးယံာ်လံလၢကီၢ်ခိၣ် အဝဲသ့ဝဲဒၣ်အနၢ်ဝံၤလီၢ်ခံန့ၣ် အတစံၣ်လီၤလၢၤနီတဘျီဘၣ်လၢကီၢ်ခိၣ်ခံတဂၤန့ၣ် အဝဲန့ၣ်မ့ၢ်ဝဲဒၣ်သုးလီၤ ဘၣ်ဃးလၢမုၢ်ကျိၤဝဲၤကွာ်မနုၤမတၤတဖၣ် အနၢ်တပၢၢ်ဘၣ် အဃိန့ၣ် အကမၤလဲၤထီၣ်လဲၤထီဝဲဒၣ်ထံကီၢ်လၢ အဝဲတၢ်လဲၤထီၣ်လဲၤထီလၢမုၢ်ကျိၤဝဲၤကွာ်တဖၣ်န့ၣ် အဝဲဒၣ်မၤတဘၣ်ဘၣ်နီၤ အဝဲအလဲၤဟီဒီး မ့ၢ်တၢ်မၤအဝဲန့ၣ် ကဲဝဲဒၣ်သုးအဃိန့ၣ် အဝဲထီၣ်သ့အနၢ်ဒီးထီၣ်ဝဲဒၣ်တုၤလၢမုၢ်မဆါနံၤညါတစံၣ်လီၤလၢၤဘၣ်ဒီး အတၢ်ကျိၤလိၤလိာ်သးဂ့ၤမး ဒီးခဲကဲအမဲရကၤလဲၤဟ့ၣ်လီၤတၢ်သိၣ်လိမနုၤမတၤယဲန့ၣ်မ့ၢ်နီၤ မ့ၢ်တၢ်လၢအဂ့ၤလီၤဒီး ထံဖိကီၢ်ဖိသ့ၣ်တဖၣ်ဒီးလၢ နာ်ဝဲဒၣ်နီၤ ဆၢမုၢ်လၢ်ဝဲဒၣ်လၢခီဖျိသးလၢ တၢ်ဟူးတၢ်ဂဲၤလၢထံဂုၤကီၢ်ဂၤဒီး အဝဲဒၣ်အမဲရကၤသ့ၣ်တဖၣ်န့ၣ်နီၤ လဲၤလီၤ train အဝဲသ့ၣ် ခီဖျိကွၢ်ကၠူၣ်အတၢ်ဟူးတၢ်ဂဲၤခဲလၢာ်လီၤမ့ၢ်နီၤ အဃိန့ၣ်န့ၣ် အဝဲအကီၢ်ခိၣ်ကီၢ်နၢ် ဒ်သိးလၢယိၤကီၢ်န့ၣ်မ့ၢ်နီၤ ကီၢ်ကၠီၣ်တဲၣ်န့ၣ် ကီၢ်ခိၣ်ကီၢ်နၢ်န့ၣ်က့န့ၣ် ခီဖျိကသးပျံၤတၢ် ကဘၣ်ပျံၤဘၣ်ဖုးစ့ၢ်ကီးဒၣ်လၢကမၤတၢ်တမံၤမံၤလၢ အဝဲတလိၤတဃီၤလၢထံဖိကီၢ်ဖိအဖီခိၣ်မ့ၢ်နီၤ အဃိသတးန့ၣ် အဝဲဒၣ် ခီဖျိအဝဲ ဘၣ်တၢ်ကွၢ်ကၠူၣ်ကွၢ်လဲၤအီၤဒီး ဘၣ်တၢ်ကဟုကယာ်လၢအမဲရကၤအသိးန့ၣ်နီၤ အဝဲကဘၣ်ပလီၢ်အသးစ့ၢ်ကီးန့ၣ်လီၤ. အဝဲဒၣ်မ့ၢ်တၢ်ဂ့ၤတခါလီၤ. ခီဖျိခဲကဲန့ၣ် အဝဲသ့ၣ်က့ၤစးထီၣ် join connect ဒီးလံနီၤ ဘၣ်ဃးလၢ Cobra Gold အတၢ် exercise န့ၣ်လီၤ. အတၢ်စးထီၣ်ဝဲဒၣ်ဖဲလါမၤရှး 3 သီနီၤ မဟါတနံၤ ဒီးကတုၤဝဲဒၣ်လၢလါမၤရှးအသီ 10 န့ၣ်လီၤ. အဝဲအံၤဒီး ကီၢ်ကၠီၣ်တဲၣ်အီၤဒီးတူၢ်လိာ်ဝဲဒၣ် တၢ်ဟူးတၢ်ဂဲၤတခါလၢကီၢ်ပူၤမ့ၢ်နီၤ ဒုးလိသးတၢ်န့ၣ် ဒ်သိးပတဲန့ၣ် အမျိုးမျိုးကလုာ်လုာ်နီၤ ထံလၢခိၣ်လၢကလံၤခဲလၢာ်ခဲဆ့နီၤ. ဒီးပကလဲၤဝဲဒၣ်ဆူတၢ်ဂ့ၢ်အဂၤတခါ တၢ်ဂ့ၢ်အဂၤတခါန့ၣ် ပကစးလဲၤဝဲဒၣ်လၢတၢ်ဒုးအတၢ်ဂ့ၢ်ပိာ်ထွဲလၢ Russia ဒီး Ukraine တစဲးဖိနီၤ ဒီပုၢ်ဝဲၢ် စးထီၣ်ဝဲဒၣ်လၢတချုးလၢတၢ်ဒုးပှဲၤထီၣ်တနံၣ်ဘၣ်န့ၣ် တၢ်ကစီၣ်တဲဆိဝဲဒၣ် လၢအဝဲဒၣ်23 သီ 24 သီ မ့ၢ်ပှဲၤထီၣ်တနံၣ်န့ၣ် Russia ကမၤဆူၣ်ထီၣ်တၢ်ဒုးအမနုၤမတၤမ့ၢ်နီၤ ဘၣ်ဆၣ်သနာ်က့ဒီး အိၣ်အိၣ်ဒီးအဝဲဒၣ် တနံၣ်ပှဲၤထီၣ်ဝံၤအလီၢ်ခံဒီး ပတနၢ်ဟူတၢ်လၢအလီၤဘီလီၤမုၢ်ဒ်သိးတၢ်ကစီၣ်တဲဝဲန့ၣ် ကဲထီၣ်သးစ့ၢ်ကီးဘၣ် မ့ၢ်တၢ်ဒုးဒီးအအိၣ်ဒီးအအိၣ်ထီဘိလီၤ. ဒီးမၤလဲၤမၤက့ၤဒီးပနၢ်ဟူဘၣ်လၢအဝဲ Ukraine တဲခံသ့ Ukraine အ drone လဲၤဝဲနုာ်တၢ်ဟီလၢ Russia ကီၢ်ပူၤ ဘူးလၢဝ့ၢ်ခိၣ်န့ၣ် ဃဲးဃဲးဒၣ်ဟီတဘျုးဝီနီၤ အဘ့ၣ်ဒီဆံညါ ဒီးမၤလဲၤမၤက့ၤဒီးပနၢ်ဟူကဒီးလၢအဝဲ Russia အကီၢ်အသဝီထံဖိကီၢ်ဖိဒၣ်ဝဲန့ၣ် တၢ်နုာ်လီၤခးအီၤလၢပှၤဖီၣ်တၢ်စုကဝဲၤတဖု မ့ၢ်မတၤဖုမတၤဖုတသ့ၣ်ညါဘၣ်ဒီး ဆီဝဲလၢ Ukraine ခဲလၢာ်လီၤ. အဃိသတးန့ၣ်ဒီး တၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး ခဲခဲအံၤဒ်သိးပတဲန့ၣ်နီၤ အကဲတၢ်ယီၤထီၣ်နာ်က့ တမ့ၢ်တၢ်ဃ့ထီၣ်ဘၣ် အဝဲ ယံၤကဲသ့ၣ်တဖၣ်န့ၣ် ပှံၢ်လီၤလၢကပံာ်ကပျၢၤသ့ၣ်တဖၣ်န့ၣ်အါမးမ့ၢ်နီၤ. အဃိဝဲဒၣ်ခံဖုလဲၣ်န့ၣ် ဒုးဒၣ်လၢတၢ်မဲာ်ညါန့ၣ် နးဒိၣ်မးန့ၣ်လီၤ. ဘၣ်စံၣ်ထီၣ်စံၣ်လီၤကါသ့ၣ်မနုၤသ့ၣ် လီၤမုၢ်လီၤဘျၢၣ်အတၢ်နးဒိၣ်မးန့ၣ်လီၤ. တဲဝဲဒၣ်ကဲန့ၣ် ဒီး တနံၤညါအံၤန့ၣ် သုးခိၣ်တဂၤလၢအမံၤဝဲဒၣ်လၢ Sergei Shoigu နီၤ အဝဲဒၣ် Sergei Shoigu န့ၣ် တၢ်ကစီၣ်ကပာ်ဖျါဝဲဒၣ်ဖဲအံၤ အိၣ်ဒီးဖဲလဲၣ် တၢ်တဂၤအံၤနီၤ အဝဲလဲၤလီၤဝဲဒၣ်ဆူတၢ်ဒုးပျီမဲာ်ညါလၢတၢ်လီၢ်လၢအကိးဝဲဒၣ် Donetsk နီၤ လၢတၢ်ဒုးမဲာ်ညါလဲၤလီၤအိၣ်သကိးဝဲဒၣ်သုးလၢအလဲၤလၢတၢ်မဲာ်ညါသ့ၣ်တဖၣ်န့ၣ် ဘျီလဲၤဟ့ၣ်လၤကပီၤဝဲဒၣ်ဒီးထူကဘျၣ်စ့ကဘျၣ်သ့ၣ်တဖၣ်န့ၣ် ဟ့ၣ်ဆူၣ်ထီၣ်ဂံၢ်ဘါမ့ၢ်နီၤ ဘျီတၢ်ဒုးဖဲဖဲန့ၣ် ဆူၣ်ဒိၣ်မးဒီး အဝဲလဲၤလီၤကွၢ်စ့ၢ်ကီးဝဲဒၣ်တၢ်ဟးဂူာ်ဟးဂီၤ ဘၣ်မနုၤဃိဖဲလဲၣ် Donetsk န့ၣ် အကဲဝဲဒၣ်လၢအပူၤကွံာ်န့ၣ် ပတဲလၢ Ukraine အတၢ်နီၤ ဒီးအမ့ၢ် Ukraine အတၢ်လီၢ် လၢခံလီၤ Russia လဲၤထီၣ်ဝဲဒၣ်ဒီးသ့ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ် ဟ့ၣ်က့ၤဝဲဒၣ်လၢ citizen လၢ Russia မ့ၢ်ဧါ control ဝဲဒီး ခဲကဲန့ၣ် အဝဲ Ukraine ဒီးက့ၤထီၣ်က့ၤအတၢ်လီၢ်က့ၤဂုာ်န့ၣ် ခးဃီၤဝဲဒၣ် drone ခးဃီၤဝဲဒၣ်ကျိဖးဒိၣ် လၢတၢ်လီၢ်သ့ၣ်တဖၣ်န့ၣ်ဒီး တၢ်ဟးဂူာ်ဟးဂီၤအိၣ်မ့ၢ်နီၤ အဃိန့ၣ် အဝဲလဲၤလီၤကွၢ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အိၣ်ဝဲဒၣ်ထဲလဲၣ်ထဲလဲၣ် ဒီးလဲၤလီၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဒီးသုးလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်ထူကဘျၣ်စ့ကဘျၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ ဒီးတၢ်ကစီၣ်ပာ်ဖျါဝဲဒၣ်လၢသုးခိၣ်တဂၤအံၤန့ၣ် မ့ၢ်တဲန့ၣ် လဲၤလီၤဝဲဒၣ်စးထီၣ်လၢ တၢ်ဒုးကဲထီၣ်လံၤလံၤတုၤလၢခဲခဲန့ၣ် အဝဲတမ့ၢ်လၢအလဲၤလီၤ ခဲအံၤခဲအံၤဘၣ်မ့ၢ်နီၤ တမၤသးကြီကြီဘၣ်နီၤ မၤသးတဘျီတဘျီန့ၣ်လီၤ. အဃိန့ၣ် အဝဲန့ၣ်တၢ်မၤသးလၢတၢ်ဒုးတၢ်ပိာ်ထွဲနီၤ ဒီး သုးဖုနီၤ သုးတဖုလၢပကိးမဟါကအုသုး Wagner လၢမ့ၢ်ဝဲဒၣ်သုးငါလၢ Russia သုးတဖုန့ၣ်နီၤ အသုးခိၣ်လၢလၢ ခီပညီ သုးခိၣ်ဖးဒိၣ်လၢအဖျဲးတၢ်ဒုးတဂၤန့ၣ် ပကိးဝဲဒၣ်လၢ အဝဲ Prigozhin မ့ၢ်နီၤ ခိၣ်လံၤလံၤဂၤန့ၣ် Prigozhin န့ၣ် အဝဲ တဲလီၤဝဲဒၣ်လံနီၤ ခီပညီခဲခဲန့ၣ် ဒ်သိးပတဲမဟါန့ၣ် ဝ့ၢ်ဘါမူတဖျၢၣ်န့ၣ်လီၤနီၤ ဒုးဝဲဒၣ် ထီၣ်ဝဲဒၣ် 7 လါ ဘူးအိၣ် 8 လါလံနီၤ အတၢ်ပညိၣ်ဒ်သိးလၢကန့ၢ်ဘၣ်ဝဲဒၣ်ဝ့ၢ်တဖျၢၣ်န့ၣ် ဒ်သိးပတဲဝ့ၢ်တဖျၢၣ်န့ၣ် မ့ၢ်န့ၢ်န့ၣ် အကလဲၤဒုးဒၣ်လၢ Ukraine ကီၢ်ဖဲလဲၣ်န့ၣ် အဝဲကျဲးစၢးသးညီခဲလၢာ်လီၤမ့ၢ်နီၤ. အဃိသတးန့ၣ်ဒီး ဂုာ်ကျဲးစၢးဒုးဝဲဒၣ်တုၤလၢနွံလါဃိးလါလံ ဒီးခဲခဲတဲဝဲဒၣ် အိၣ်တ့ၢ်ဝဲဒၣ်ထဲခံကံလိလီၤ ပကန့ၢ်ဘၣ်လီၤ. မ့မ့ၢ်လၢဝ့ၢ်လၢအအိၣ်ဝးတုၤဝဲဒၣ်ဘၣ်မူတဖျၢၣ်န့ၣ် ထုးဝဲဒၣ်န့ၢ်ကၠီလံ. ဒီးအဝဲသ့ၣ်ဒိဝဲဒၣ်ဒီးတၢ်ဂီၤမူမ့ၢ်နီၤ ဒိလီၤဝဲဒၣ်တၢ်ဂီၤမူတဲဝဲဒၣ် Ukraine မ့ၢ်နီၤ ဟ့ၣ်ဝဲဒၣ်တၢ်ကလုၢ်ဆူ အဝဲခီပညီတဲတၢ်ဆူ Zelensky လၢ Ukraine အကီၢ်ခိၣ်ဝဲဒၣ် မၢဝဲဒၣ်နပှၤနဟးထီၣ်ဝဲဒၣ်ဖဲဘၣ်မူန့ၣ်နီၤ ခဲခဲန့ၣ် ကျဲလၢအဂၤန့ၣ်ပံာ်ကၠီလံနီၤ ကျဲအိၣ်တ့ၢ်က့ၤတဘိလီၤ လၢနပှၤနသုးသ့ၣ်တဖၣ်န့ၣ် မ့ၢ်အဲၣ်ဒိးဟးထီၣ်န့ၣ် ဟးထီၣ်ဝဲဒၣ်သ့ခဲခဲန့ၣ်လီၤ. ခီပညီ ခဲခဲန့ၣ် ပလဲၤဃီၤကတုၤန့ၣ် အိၣ်ဝဲဒၣ်ထဲခံကံလိန့ၣ်လီၤ. အဃိန့ၣ် အဝဲဒိလီၤဝဲဒၣ်တၢ်ဂီၤမူထံထံဆးဆး အဃိသတးဒီး မၢဝဲဒၣ် Ukraine သုးန့ၣ် စံၣ်ထီၣ် ဘၣ်ဆၣ်သနာ်က့ Ukraine သုးစံၣ်တစံၣ်အသ့ၣ်ညါဘၣ် အဝဲသ့ၣ်အဲၣ်ဒိးသဒၢဝဲဒၣ် အဂ့ၤတၢလီၤ ဒ်သိးဘၣ်မူတဖျၢၣ်န့ၣ် ပတဲမ့ၢ်ဝဲဒၣ် ဝ့ၢ်လၢအရ့ဒိၣ်မးလၢအဝဲဒၣ်ပှၤ Ukraine သ့ၣ်တဖၣ်တၢ်ဒုးအဂီၢ်န့ၣ်လီၤ. အဝဲအံၤသုးတခိၣ်တဂၤအံၤမ့ၢ်အံၤ အဖျီၣ်ဒီးခိၣ်ဖျီၣ်ထးတဂၤအံၤ ပကိးဝဲဒၣ်လၢ အဝဲဒၣ် Prigozhin နီၤ အဝဲလဲၤမ့ၢ်ဝဲဒၣ်ပှၤ in charge လၢ Wagner နီၤ တဲဝဲဒၣ်ဂုာ်ကျဲးစၢးပသ့ၣ်ညါလၢကန့ၢ်ဘၣ်ဝဲဒၣ်ဘၣ်မူတဖျၢၣ်န့ၣ် နွံလါဃိးလါန့ၣ်နီၤ ခဲခဲန့ၣ် ပတၢ်မၤနၢၤန့ၣ်ဘူးထီၣ်လံနီၤ အဝဲနီၣ်ထီၣ်ကါလဲၤဝဲဒၣ် အိၣ်တ့ၢ်က့ၤခံကံလိလီၤ ကတုၤဃီၤလီၤ ဒီးတနံၤညါဒၣ်တၢ်တုၤဃီၤလံ တၢ်ကစီၣ်ဟးဒၣ်လၢမဟါတနံၤလံဒီးနီၤ ပတဲတၢ်ကစီၣ်လၢမဟါတနံၤအဃိ ဆိကမိၣ်သးတနံၤညါခံကံလိဒၣ်နလဲၤအိၣ်ဒီနံၤဝဲလဲၣ် ခံကံလိဒၣ်နလဲၤအိၣ်လီၤယဲၢ်မံးနံးတုၤလီၤ အဝဲန့ၣ်ဒီး တၢ်မၤအသးလၢတၢ်ဒုးတၢ်ယၤနီၤ အဃိန့ၣ် တၢ်ဒုးဆူၣ်မးခဲခဲအံၤ အဝဲလၢတၢ်ဂုာ်န့ၢ်ဆူၣ်ဝးန့ၢ်ဆူၣ်ဝဲဒၣ်ဟီၣ်ခိၣ်ကပံာ်သ့ၣ်တဖၣ်အဖီခိၣ်န့ၣ်နီၤ တၢ်သံတၢ်ပှၢ်တၢ်ဟူးဂဲၤအဂီၢ်န့ၣ်နီၤ တၢ်ကစီၣ်ပာ်ဖျါန့ၢ်ပှၤဒ်သိးမဟါကအု ပတဲ အဝဲ Joe Biden ဒီး Germany အကီၢ်ခိၣ် Olaf Scholz လဲၤထံၣ်လိာ်သးတနံၤညါအံၤ တၢ်ကစီၣ်ပာ်ဖျါထီၣ်န့ၢ်ပှၤတစဲးဖိနီၤ ဘၣ်ဃးဒီးအဝဲသ့ၣ်တၢ်ထံၣ်လိာ်သကိးသးနီၣ်ဂံၢ်တၢန့ၣ် တဲဝဲဒၣ် ပကဆဲးမၤစၢၤကဒီးဝဲဒၣ် Ukraine အတၢ်လိၣ်ဘၣ်လၢတၢ်ဒုးတဘျီအံၤနီၤ ပအဲၣ်ဒိးထံၣ်ဝဲဒၣ်လၢ Ukraine န့ၣ် ကဘၣ်နၢၤဝဲဒၣ်တၢ်ဒုးလီၤနီၤ အဲၣ်ဒိးနၢၤဝဲဒၣ်တၢ်ဒုးလီၤနီၤ ခံမံၤတမံၤန့ၣ် အဝဲတဲတၢ်ဂ့ၢ်မိၢ်ပှၢ်မ့ၢ်နီၤ ပတဲန့ၢ်လိာ်သး တၢ်ဂ့ၢ်မိၢ်ပှၢ်န့ၣ်နီၤ ခံထံၣ်တထံၣ်န့ၣ် အဝဲသ့ၣ် တဲဝဲဒၣ်လၢကဘၣ်မၤဝဲဒၣ်တုၤလၢ Russia န့ၣ်နီၤ Russia အကီၢ်ခိၣ် Putin န့ၣ် ကဘၣ်လီၤက့ၤဝဲဒၣ်တၢ်ပှ့ၤတၢ်ကလံၤခဲလၢာ်လၢတၢ်ဟးဂီၤလၢ Ukraine မ့ၢ်ဂ့ၤ ပှၤသးသမူလၢအဟးဂီၤ ပှၤသံသ့ၣ်တဖၣ် တၢ်ခဲလၢာ်ခဲဆ့မ့ၢ်နီၤ တၢ်ဟးဂီၤလၢတၢ်ဒုးအပူၤဖဲ Ukraine န့ၣ် Russia ကဘၣ်လီၤက့ၤဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်နီၤ သုနၢၤထီၣ်က့ၤလၢအပူၤကွံာ်တသီခံသီ အဝဲဒၣ်ဖံအိၣ်တဂၤယါ ဖံအိၣ်တဂၤန့ၣ် အဝဲလၢအလဲၤလီၤဟးလၢ Ukraine အကီၢ်ခိၣ် ကိးမံၤတဘၣ် အကးဆံဂၤဘျုးဘျုး ဖိသၣ်ကဆူၣ်အိၣ်ဝဲလဲၤလီၤဆဲးကွၢ်ဝဲဒၣ်စ့စရီ အနီၢ်ကီၢ်ဒုဒီး အဝဲ တမ့ၢ်ဝဲဒၣ်အလဲၤဝဲဒၣ်လၢထံရူၢ်ကီၢ်သဲးအကျဲဘၣ် လၢတၢ်ဒုးတၢ်ယၤအလဲမးမ့ၢ်နီၤ အမဲရကၤန့ၣ် ပျဲလီၤဝဲဒၣ် ပကနၢ်ဟူဘၣ်ဝဲဒၣ် Joe Biden ဒီးအကစၢ်လဲၤလီၤနီၤ အဝဲဒၣ် အပှၤလၢတၢ်ဖီလာ်သ့ၣ်တဖၣ်န့ၣ်နီၤ ပဒိၣ်ခိၣ်နၢ်ဒိၣ်ခိၣ်နၢ်ထီသ့ၣ်တဖၣ်န့ၣ် လၢသုးတခီပၤလၢပှၤတ့တၢ်စုတၢ်ဝဲၤမ့ၢ်ဂ့ၤနီၤ လၢကျိၣ်စ့စရီမ့ၢ်ဂ့ၤနီၤ လဲၤလီၤဝဲဒၣ်လဲၤလူလီၤနီၤ တဂၤဝဲတဂၤ တဂၤဝဲတဂၤ ပှၤခဲခဲအံၤလၢ လဲၤလီၤကွၢ်တၢ်လၢ Ukraine အဝ့ၢ်ခိၣ်လၢ Kyiv နီၤ လဲၤလီၤတဲတၢ်ဒီး အဝဲဒၣ်ကီၢ်ခိၣ်ဒီးခိၣ်နၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ဒ်သိးလၢ တနီၤနီၤအလဲၤလီၤန့ၣ် အမူဒါမး တမ့ၢ်လၢအကဘၣ်လဲၤလီၤဘၣ်မ့ၢ်နီၤ တမ့ၢ်အမူဒါလၢကဘၣ်လဲၤဘၣ် အဝဲသ့ၣ်န့ၣ်လဲၤလီၤ လဲၤလီၤမျိုးမျိုးလီၤ အဃိသတးန့ၣ်နီၤ အတၢ်ပညိၣ်န့ၣ် မ့ၢ်ဒၣ်ဒ်သိးလၢအဝဲသ့ၣ်န့ၣ် ကလဲၤဃုန့ၢ်ဝဲဒၣ် တၢ်အုၣ်ကီၤသး လၢအနီၢ်ကစၢ်နီၤ ဒ်သိးလၢ Zelensky နီၤ အဝဲဒၣ်ကီၢ်ခိၣ်မ့ၢ်ဂ့ၤ သုးဖိမ့ၢ်ဂ့ၤ တၢ်အုၣ်ကီၤသးခဲလၢာ် အဝဲသ့ၣ်ထၢဖှိၣ်ဝဲဒၣ်လီၤ တၢ်ကဲထီၣ်သးလၢအကီၢ်ပူၤမ့ၢ်နီၤ ပှၤသံပှဲၤဂၤ ပှၤဆါပှဲၤဂၤသံကဲလဲၣ် မနုၤမတၤလၢတၢ်ဂ့ၢ်တၢ်ကျိၤခဲလၢာ်လၢအဝဲမုၢ်တနံၤန့ၣ် အဝဲသ့ၣ်ကလိၤဘၢလိၤကွၢ်ဝဲဒၣ် Russia ကသ့အဂီၢ်န့ၣ် တၢ်အုၣ်ကီၤသးကဘၣ်အိၣ်အဃိန့ၣ်နီၤ အမဲရကၤပျဲလီၤဝဲဒၣ်အခိၣ်အနၢ်တဂၤဝဲတဂၤတဂၤဝဲဒ်သိးလၢ ကလီၤဟံးန့ၢ်ဝဲဒၣ် ကလဲၤလီၤဃုန့ၢ်ဝဲဒၣ် တၢ်အုၣ်ကီၤသးသ့ၣ်တဖၣ်န့ၣ် လၢကလိၤဘၢလိၤကွၢ်ဝဲဒၣ် Russia ဒ်သိးလၢ အဲၣ်ဒိးဝဲဒၣ်လၢမုၢ်တနံၤန့ၣ်နီၤ တၢ်ဒုးမ့ၢ်ဝံၤန့ၣ် မတၤနၢၤလဲၣ် မတၤဆူလဲၣ် အတသ့ၣ်ညါဒံးဘၣ် တဝံၤဒံးဘၣ် မ့ၢ်ဝံၤန့ၣ်နီၤ အဝဲဒၣ်ကလိၤဘၢလိၤကွၢ်ဝဲဒၣ် Russia လၢကဘၣ်လိာ်က့ၤဝဲဒၣ် Ukraine တၢ်ဟးဂူာ်ဟးဂီၤခဲလၢာ်ခဲဆ့န့ၣ်လီၤ. အတၢ်ပညိၣ်အိၣ်ဝဲဒၣ်ဒ်န့ၣ်ညါနီၤ တၢ်ပညိၣ်အိၣ်ဝဲဒၣ်ဒ်န့ၣ်ညါ အဃိန့ၣ် နက့ၤကွၢ်က့ၤဝဲဒၣ်အမဲရကၤန့ၣ် ခိၣ်နူာ်ဂ့ၤနီၤ ဒီးအတၢ်မၤတၢ်ဖံးတၢ်မၤန့ၣ် မ့ၢ်တၢ်လၢအဘၣ်လီၤနီၤ အဝဲဒီသဒၢဝဲဒၣ်ထံကီၢ်လၢပှၤဟဲဆီၣ်တံၢ်ဆီၣ်နၢၤအီၤန့ၣ် အတကမၣ်ဘၣ် အဝဲမၤစၢၤဝဲဒၣ် ထံကီၢ်လၢဘၣ်တၢ်ဟဲခးအီၤဆိနီၤ တမ့ၢ်လၢအဝဲတၢ်ဒုးလၢအဘၣ်လီၢ်ဘၣ်စးဘၣ် ပမ့ၢ်တဲန့ၣ်မ့ၢ်နီၤ ပှၤဟဲဒုးအီၤလၢပှၤဟဲလူၢ်ဝဲဒၣ်ဟီၣ်ခိၣ် ပှၤလီၢ်ကီၢ်ခိၣ်အဃိသတးန့ၣ်နီၤ အဝဲဒၣ်အမဲရကၤဆၢထၢၣ်ဝဲဒၣ်ဒူဒူလၢမၤစၢၤအဃိန့ၣ် တကမၣ်ဘၣ်နီၤ အဝဲဒၣ်မၤစၢၤဝဲ ဘၣ်ဆၣ်သနာ်က့ဒီး ဒ်သိးလၢ အနီၢ်ကီၢ်စးထီၣ်လၢတၢ်ဒုး တနံၣ်ဘျဲၣ်တစဲးဖိနုာ်လီၤအံၤန့ၣ် အမဲရကၤန့ၣ် အစ့လၢာ်ဝဲဒၣ်လံလၢ US dollar ဒီးအကကွဲၢ်န့ၣ် သၢကလးခံကထိဘျဲၣ်လံမ့ၢ်နီၤ သၢကလးခံကထိဘျဲၣ်ခဲလၢာ်ခဲဆ့လၢတၢ်မၤစၢၤလၢ ပှၤထံဖိကီၢ်ဖိဘၣ်ကီဘၣ်ခဲမ့ၢ်ဂ့ၤ ဒီးလၢတၢ်စုတၢ်ဝဲၤမ့ၢ်ဂ့ၤနီၤ တၢ်ဂုၤတၢ်ဂၤသ့ၣ်တဖၣ်အဃိန့ၣ်ဒီးအဝဲ ကဘၣ်မၤတၢ်တမံၤမံၤနီၤ, ကဘၣ်မၤတၢ်တမံၤမံၤလၢအဝဲဒၣ် Ukraine န့ၣ် တၢ်ဒုးမ့ၢ်ဝံၤန့ၣ် အကဘၣ်က့ၤသူၣ်ထီၣ်က့ၤအခူအဝ့ၢ် ကဘၣ်က့ၤမၤဂ့ၤထီၣ်ဝဲဒၣ်အကီၢ်သ့ၣ်တဖၣ်န့ၣ်န့ၣ် တလၢာ်က့တဘၣ်ခံဘၣ်တဆံခံဆံဘၣ် ကလၢာ်ဖးရၤနီၤ. အဃိသတးန့ၣ်ဒီး ကဘၣ်ဃုကျဲတဘိဘိလၢ Russia န့ၣ် အမၤတၢ်ဒီး တပျဲကွံာ်အီၤက့န့ၣ်တသ့ဘၣ်နီၤ. အကတၢၢ်န့ၣ် အကဘၣ်ဟ့ၣ်က့ၤဝဲဒၣ်တၢ်ဘူးအလဲသ့ၣ်တဖၣ်န့ၣ်မ့ၢ်နီၤ. ကဘၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ် အမဲရကၤဟူးဂဲၤဝဲကစီဒီနီၤ, အဝဲဒၣ်ကီၢ် EU သ့ၣ်ဟူးဂဲၤဝဲ ဒီးဒ်သိးပတဲန့ၣ် Russia နာ်က့ဒီး အဝဲတမ့ၢ်ကီးကီၢ်ဖိဆံး ကီၢ်ဖိကဲယ့ၢ်ဘၣ်နီၤ, နကလူၤဘၢလူၤကွီၢ်ညီညီနာ်က့န့ၣ် အတညီယ့ၢ်ဘၣ်နီၤ, နလိၣ်ဘၣ်ဝဲဒၣ် ICC ဟီ ICJ ဟီ ဒီဒူၣ်ဒီထၢ ပာ်ဖှိၣ်သးမးဒီး နကလူၤဘၢလူၤကွီၢ်တၢ်အုၣ်ကီၤသ့ၣ်တဖၣ်န့ၣ် ကဘၣ်အိၣ်လၢလၢပှဲၤပှဲၤမးနီၤ. အိၣ်နလဲၤလူၤဘၢလူၤကွီၢ်ယိယိဖိဒ်သိးပှၤကညီကဒဲဒဲလူၤဘၢလူၤကွီၢ်သးန့ၣ် တသ့စ့ၢ်ကီးဘၣ်မ့ၢ်နီၤ, တဲဝဲဒၣ်ကဲန့ၣ် အပတီၢ်ထီဒိၣ်မးအနၢ်တပၢၢ်ဘၣ်နီၤ, ယိာ်ဒိၣ်မးထံရူၢ်ကီၢ်သဲးတၢ်ဟူးတၢ်ဂဲၤလၢကီၢ်တဘ့ၣ်တဘ့ၣ်အဘၢၣ်စၢၤန့ၣ်နီၤ. အန့ၣ်တခါ ဖဲန့ၣ် ပကလဲၤဝဲဒၣ်ဆူတရူးတစဲးဖိနီၤ, အမ့ၢ်ဝဲလဲၣ် တရူးတဘၣ်အိၣ်တခါဒံးနီၤ, Russia န့ၣ် အဝဲ တနံၤညါအံၤနီၤ အဝဲ တဲလီၤစ့ၢ်ကီးဝဲဒၣ်တၢ်တခါလၢ အဝဲပကတဲလဲၣ် ဖဲမဟါကအု drone ဟဲဝဲနုာ်လီၤ ဘျီဒီး တၢ်ဝဲနုာ်လီၤခီအဝဲဒၣ်အထံဖိကီၢ်ဖိလၢ အဝ့ၢ်ပူၤအကီၢ်ပူၤန့ၣ်မ့ၢ်နီၤ, တဲဝဲဒၣ်ခဲခဲန့ၣ် ဝဲဒၣ်ပကဘၣ်မၤ ခီအဝဲသ့ၣ်က လဲၣ် ကမၤဂ့ၤထီၣ်ဝဲဒၣ်အကီၢ်ဆၢတၢ်ဒီသဒၢသ့ၣ်တဖၣ်န့ၣ် ဒ်သိးလၢတၢ်သ့ၣ်တဖၣ်န့ၣ် သုတကဲထီၣ်လၢၤတဂ့ၤမ့ၢ် ဘၣ်မနုၤအဃိလဲၣ် ထံဖိကီၢ်ဖိသ့ၣ်တဖၣ်ဘၣ်ပျံၤဘၣ်ဖုးဒၣ်စးထီၣ်လံအဃိသတးန့ၣ်နီၤ ပကဘၣ်မၤဂ့ၤထီၣ်ဝဲဒၣ် ဒီးတကတီၢ်ဃီ တဲစ့ၢ်ကီးဝဲဒၣ်လၢအဝဲ တၢ်မ့ၢ်ကဲထီၣ်သးက့န့ၣ် အဝဲသ့ၣ်ထံၣ်ဝဲဒၣ်လၢအမဲရကၤန့ၣ် အိၣ်လၢတၢ်လီၢ်ခံလီၤမ့ၢ်နီၤ, အမဲရကၤအိၣ်တၢ်လီၢ်ခံလီၤအဃိန့ၣ် တဲစ့ၢ်ကီးဝဲဒၣ်အမဲရကၤမ့ၢ်ဂ့ၤ ဒီးထံကီၢ်လၢအဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ် ပတုာ်အီၤဘၣ်လံမ့ၢ်နီၤ, ပတုာ်ဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤဘၣ်လံ, တချုးဒံးလၢနကထံၣ်ဘၣ်ဝဲဒၣ်တၢ်ကီတၢ်ခဲဖးဒိၣ်ဘၣ်န့ၣ်လီၤ. ဒီးဘၣ်ယၤတဲတၢ်တခါအံၤန့ၣ် ဖးယံာ်လံမ့ၢ် စးထီၣ်လၢယတဲတၢ်ကစီၣ်န့ၣ် ဘၣ်ယနၢ်ဟူမး အတဲလီၤအသးယက့ဘၣ်ယၤဒီး အကဲအံၤလီၤမ့ၢ်နီၤ ထီၣ်ဘၣ်တနံၣ်ဘျဲၣ်လံ, တဲဝဲကဲန့ၣ် လၢတဒူၣ်တကနၣ်ဘၣ်ဆှၢလီၤနီၤ, လၢတဒူၣ်န့ၣ် မၤဝဲတသ့က့ဘၣ် ပှၤဆှၢန့ၣ် အိၣ်လီၤတဲဝဲ ပတုာ်ဘၣ်လံနီၤ, ပတုာ်ဘၣ်လံနာ်က့ဒီး အကတၢၢ်ဒီးကမ့ၢ်အ nuclear ပတသ့ၣ်ညါဘၣ်နီၤ, အိၣ်အိၣ်ဒီးတၢ်တပာ်သးဖိဒီး nuclear ခုၣ်ထီၣ်ဒီးသ့ကလီၤနီၤ, ခါန့ၣ် ပတယာ်တဘၣ်ဘၣ်မ့ၢ်နီၤ, အဝဲတဲလၢန့ၣ် တချုးလၢသုကထံၣ်ဘၣ်ဝဲဒၣ်တၢ်ကီတၢ်ခဲ အဒိၣ်အမုၢ်ဘၣ်န့ၣ်နီၤ ပတုာ်ဝဲဒၣ်ဘၣ်လံန့ၣ်လီၤ. တဲဝဲဒၣ်အမဲရကၤန့ၣ် ဂုာ်ကျဲးစၢးဝဲဒၣ်ဒ်သိးလၢ Russia န့ၣ် ကဘၣ်ၡူတၢ်ဒုးလီၤ. ဘၣ်ဆၣ်သနာ်က့န့ၣ် အဝဲဒၣ် Russia တခီတဲဝဲဒၣ်လၢ လံာ်သးတသ့ဘၣ်, ကဲထီၣ်သးတသ့ဘၣ်, Russia န့ၣ် ၡူတၢ်ဒုးတသ့ဘၣ်နီၤ, အဃိန့ၣ် တသ့နီတဂၤဘၣ်, အဃိန့ၣ် တသ့နီတဂၤဘၣ်ဒီး အဝဲကတၢၢ်တသ့နီတဘျီလၢၤဘၣ်လီၤမ့ၢ်နီၤ, အဝဲန့ၣ်မၤသးကဲန့ၣ်တခါနီၤ ဘျီဒ်န့ၣ် ပကက့ၤကဒါဒီးဝဲဒၣ်ဆူတရူးကဒီးနီၤ, အဝဲ တရူးန့ၣ် အဝဲတနံၤညါ တရူးန့ၣ် တၢ်တသီခံသီ အဝဲသ့ၣ်အိၣ်ဖှိၣ်ယဲနီၤ လၢတရူး communist အဖှဲးန့ၣ်နီၤ ခိၣ်နၢ်ဒိၣ်ထီသ့ၣ်တဖၣ်န့ၣ် အိၣ်ဖှိၣ်ဒီး ဒ်သိးပတဲလီၤထံကီၢ်တဘ့ၣ်ဘ့ၣ်တၢ်အိၣ်ဖှိၣ်ဒီး ကတဲဝဲထံဂ့ၢ်ကီၢ်ဂ့ၢ်အစံးဘှါယဲဒီး ထံရူၢ်ကီၢ်သဲး တၢ်ဟူးတၢ်ဂဲၤနီၤ, ဘၣ်ဆၣ်သနာ်က့နီၤ အဝဲတၢ်ဂ့ၢ်လၢပ focus အီၤအါန့ၣ် ဘၣ်ဃးလၢ ထံကီၢ်တဘ့ၣ်ဘ့ၣ်အတၢ်သဘံၣ်သဘုၣ်လၢအဝဲမုၢ်မဆါတနံၤညါအံၤ တရူးဒီးအမဲရကၤန့ၣ်လီၤနီၤ, တရူးဒီးအမဲရကၤန့ၣ်ဒီး အဝဲသ့ၣ်ဂုာ်ကျဲးစၢးဝဲဒၣ်သးလၢကဖီၣ်လီၤစ့ကစဲဘူးထီၣ်နာ်က့ အတၢ်တစဲဘူးဘၣ်ဒီး တၢ်ဂ့ၢ်အကလုာ်လုာ်တခါဝံၤတခါန့ၣ် အတၢ်ယံာ်ထီၣ်ယံာ်ထီၣ်ဒီး အမဲရကၤန့ၣ် ပဲာ်အၢပဲာ်သီဝဲဒၣ်တရူး မ့ၢ်အတဲဒၣ်မ့ၢ်အတမ့ၢ်သ့ၣ်ဘၣ်နီၤ, အမဲရကၤန့ၣ် အဝဲတရူးတဲဝဲဒၣ်လၢအတၢ်ပဲာ်အၢပဲာ်သီဝဲဒၣ်သးန့ၣ်လၢခီပညီ တရူးန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢဂုာ်ကျဲးစၢး မၤအါထီၣ်ဝဲဒၣ် nuclear တၢ်စုတၢ်ကဝဲၤနီၤ, မၤလဲၢ်ထီၣ်ဝဲဒၣ် nuclear တၢ်စုတၢ်ကဝဲၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ, တရူးတဲဝဲဒၣ်တမ့ၢ်ဘၣ်နီၤ, အဝဲတၢ်တူၢ်လိာ်တသ့ဘၣ်နီၤ, တၢ်လၢတရူးန့ၣ် တဲဝဲဒၣ်ကဲမ့ၢ်နီၤ, ပဝဲဒၣ်န့ၣ် ပတအိၣ်ဒီးတၢ်ဆိကမိၣ်လၢပကမၤအါထီၣ် nuclear ဘၣ်နီၤ, ပတၢ်ဆိကမိၣ်တအိၣ်လၢပကဒုးတၢ်စ့ၢ်ကီးဘၣ်, ဘၣ်မနုၤအဃိလဲၣ် ဒ်သိးယတဲလၢတၢ်တရူးန့ၣ် အဝဲဂုာ်ကျဲးစၢးဝဲဒၣ်ဒ်သိးလၢခဲခဲအံၤန့ၣ်လၢ နီၣ်ဂံၢ်တၢန့ၣ် စံးဘှါယ့လီၤနီၤ, စံးဘှါယ့န့ၣ် အဝဲထံကီၢ်တဘ့ၣ်တဘ့ၣ်န့ၣ် အကလဲၤထီၣ်လဲၤထီန့ၣ် အကဘၣ်မ့ၢ်စံးဘှါယ့နီၣ်ဂံၢ်တၢလီၤ. စံးဘှါယ့မ့ၢ်လဲၤဘၣ်န့ၣ် ထံကီၢ်လဲၤထီၣ်လဲၤထီလီၤအဃိန့ၣ် အဝဲတၢ်ပညိၣ်အိၣ်ဝဲဒၣ်လၢကပၢဝဲဒၣ်ဟီၣ်ခိၣ်အဃိန့ၣ်နီၤ, အဝဲမၤဝဲဒၣ် ACC နာ်က့န့ၣ် အဝဲဂုာ်ကျဲးစၢးဆိဝဲဒၣ်လၢ မုၢ်ကျိၤဝဲၤကွာ်တခီပၤန့ၣ်နီၤ, ဘၣ်မနုၤအဃိလဲၣ် မ့ၢ်ကွၢ်အံၤတကပၤန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်ခဲန့ၣ် တရူးတအိၣ်ဘၣ်န့ၣ် အိၣ်မူသ့လၢၤဘၣ်နီၤ, တရူးအတၢ်ဖိတၢ်လံၤတအိၣ်လၢၤဘၣ်န့ၣ် အိၣ်မူတသ့လၢၤဘၣ်. တရူးဒီး Germany န့ၣ် မၤသကိးတၢ်က့နီၤ, ဒီးဘၣ်ဆၣ်သနာ်က့န့ၣ် ဒ်သိးလၢတၢ်ဒုးတၢ်ယၤတခါအံၤဝံၤလီၢ်ခံန့ၣ် ထံကီၢ်အါဘ့ၣ်လၢအမၤသကိးဒီး အဝဲတရူးန့ၣ်မ့ၢ်နီၤ တၢ်တဂ့ၤအါအါလၢၤဘၣ်. ဘၣ်မနုၤအဃိလဲၣ် နဆိကမိၣ်စၢၤဝဲနီၤ ဟီၣ်ခိၣ်ချၢအံၤန့ၣ် ပှၤနီၣ်ဂံၢ်အါထီၣ်, ပှၤနီၣ်ဂံၢ်အါထီၣ်ဖီခိၣ်န့ၣ်န့ၣ် ပှၤနီၣ်ဂံၢ်မ့ၢ်အါန့ၣ် ပှၤလိၣ်ဘၣ်တၢ်အါထီၣ်လီၤနီၤ. ဖဲဒၣ်အဒိတၢ်ဖိတၢ်လံၤတခါဂ့ၤတခါဂ့ၤန့ၣ်န့ၣ် အဝဲ နမ့ၢ်လဲၤပှ့ၤဝဲဒၣ် EU နီၤ Euro တၢ်ဖိတၢ်လံၤန့ၣ် အပှ့ၤဒိၣ်ညါ, နာ်က့အဂ့ၤမ့ၢ် အဂ့ၤအကျၢၤပသ့ၣ်ညါ အဝဲ quality တဘၣ်ဃးတရူးဘၣ်. အဃိန့ၣ် ခီဖျိသးလၢပှၤနီၣ်ဂံၢ်အါထီၣ်ဖဲဖီခိၣ်န့ၣ် နကပှ့ၤတၢ်လၢအဂ့ၤန့ၣ် နကပှ့ၤတၢ်လၢအပှ့ၤဒိၣ်န့ၣ် တအိၣ်ထီၣ်လၢၤဘၣ်နီၤ. ပှၤလိၣ်ဘၣ်တရူးတၢ်ဖိတၢ်လံၤလီၤနီၤ အပှ့ၤဘၣ်တစဲး, ဒ်သိးတရူးလၢကျိၣ်စ့အိၣ်သ့ၣ်တဖၣ်န့ၣ် အဝဲသ့ၣ်လဲၤပှ့ၤစ့ၢ်ကီးဝဲဒၣ် တၢ်ဖိတၢ်လံၤလၢ EU ကီၢ်လၢဘၣ်မနုၤအဃိလဲၣ် make in Germany ဧါ make in Spain ဧါ တရၢန့ၣ် အါလၢအဂ့ၤမ့ၢ်နီၤ အဝဲဒၣ် Euro တၢ်ဖိတၢ်လံၤန့ၣ်, ဒီးလၢတၢ်စ့န့ၣ်အဃိန့ၣ်နီၤ အဝဲ တရူးန့ၣ် တဲဝဲသးတစ့ဝံၤစါဝဲဒၣ်လၢသးကဘၣ်စူးဖှိၣ်အါထီၣ်ဝဲဒၣ် nuclear တၢ်စုတၢ်ကဝဲၤသ့ၣ်တဖၣ်န့ၣ်မးနီၤ. ဘၣ်ဆၣ်သနာ်က့န့ၣ်နီၤ အမဲရကၤန့ၣ် ဂုာ်ကျဲးစၢးဝဲဒၣ်လဲၤလူၤဒ်သိးလၢ အဝဲ ဒ်သိးလၢဟးဆဲးတိထီၣ်ဝဲဒၣ်ကီၢ်တဘ့ၣ်တဘ့ၣ်ဒီးတဘ့ၣ်အခံန့ၣ် ဒ်သိးလၢ တၢ်ဒုးခုၣ်န့ၣ် ကအိၣ်ဒီးအသီတဝီအဂီၢ်န့ၣ်နီၤ အဝဲန့ၣ် ဟးဆဲးတိထီၣ်လၢပှၤခံကီၢ်တဘ့ၣ်တဘ့ၣ်ဒီး ကီၢ်တဖၣ်န့ၣ် ဘၣ်ဂုာ်ကျဲးစၢး ပျံၤတၢ်ဖုးတၢ်ဒီး ကွၢ်ဒီးတၢ်အိၣ်သးဖီခိၣ်ဒီး အဝဲ ဘၣ်မၤအါထီၣ်ဝဲဒၣ်စ့ကိးဂၤဒဲးလီၤ ဘၣ်ဃးလၢတၢ်ကပှ့ၤအါထီၣ်တၢ်စုတၢ်ကဝဲၤမ့ၢ်ဂ့ၤ မၤအါထီၣ်သုးမ့ၢ်ဂ့ၤ တၢ်သ့ၣ်တဖၣ်န့ၣ် အဝဲထံကီၢ်န့ၣ် ကဘၣ်မၤအါထီၣ်စ့နီၤ အခီၣ်ထံးခါန့ၣ် တရူးတဲဝဲဒၣ်လၢ အဝဲ အတၢ်ဆိကမိၣ်တအိၣ်ဘၣ် ဘၣ်ဆၣ်န့ၣ် ခီဖျိအဝဲဒၣ်အမဲရကၤန့ၣ်နီၤ ပအၢပသီပှၤထီဘိတဲဝဲက့ထီဘိအဃိန့ၣ်နီၤ တၢ်အိၣ်သးသ့ၣ်တဖၣ်န့ၣ် အဝဲလဲၤဆဲးတိဝဲဒၣ်ထံကီၢ်တဘ့ၣ်တဘ့ၣ်ဖီခိၣ်န့ၣ် အဝဲ ခဲခဲန့ၣ် အဝဲတရူးနာ်က့န့ၣ် တဲဝဲဒၣ်လၢ ကမၤအါထီၣ်ဝဲဒၣ်စ့ဒီး တရူးဒီးစ့အိၣ်ဒီဒူၣ်လံနီၤ ဘျီဒုးနာ်က့န့ၣ် အစ့သ့ၣ်တဖၣ်ဒီး အဝဲတ focus ဝဲဒၣ်လၢသုးသ့ၣ် အဝဲတၢ်စုတၢ်ကဝဲၤထဲန့ၣ်ညါဘၣ် အတဒ်သိးအဝဲဒၣ်လၢ North Korea ဘၣ်နီၤ လၢတၢ်စဲန့ၣ်အဃိန့ၣ်ဒီး တဲဝဲဒၣ်ခဲခဲန့ၣ် ပကဘၣ်စးထီၣ် အဝဲသ့ၣ်န့ၣ် ကစးထီၣ်မၤအါထီၣ်ဝဲဒၣ်အစ့လၢကပှ့ၤအါထီၣ်ဝဲဒၣ်တၢ်စုတၢ်ကဝဲၤ ကမၤအါထီၣ်သုးသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဒီးတၢ်သ့ၣ်တဖၣ်အံၤန့ၣ် တရူးတဲဝဲဒၣ်လၢ မ့ၢ်တၢ်လၢအဟဲခီဖျိဝဲဒၣ်လၢ အမဲရကၤအတၢ်ဆဲးတိထီၣ်ဝဲဒၣ်ပှၤခံအဃိန့ၣ်လီၤ. အဃိန့ၣ် အိၣ်ဃိဒိတသ့လၢၤစ့ၢ်ကီးဘၣ်တဲဝဲဒၣ်နီၤ. မ့မ့ၢ်လၢပအိၣ်ဒၣ်ပဝဲန့ၣ် ပတဆိကမိၣ်ဘၣ်မ့ၢ်တၢ်တကျးန့ၣ် တဲဝဲဒၣ်အံၤန့ၣ်တရူးန့ၣ်နီၤ. ဒီးတဲဝဲဒၣ်တရူးန့ၣ် အ future န့ၣ် မ့ၢ်ဝဲဒၣ်ဟီၣ်ခိၣ်အ future လီၤ. အဃိန့ၣ် တရူးအိၣ်ဒီးအတၢ်တိာ်ပာ်ဖးဒိၣ်ညါ ဒီးမ့ၢ်ကွၢ်လၢ business တခီပၤန့ၣ် ဒ်အိၣ်ဝဲဒၣ်လၢနီၣ်ဂံၢ်ခံနီၤ အမဲရကၤဝံၤဒီးအီလီၤ. ဒီးမ့ၢ်ကွၢ်က့ၤလၢသုးတခီပၤဒီး အဝဲတဘူးပသံးဒံးဘၣ် တဘူးထီၣ်လိာ်သးဒီး အမဲရကၤထဲန့ၣ်ညါဘၣ် တအိၣ်ကီးလၢနီၣ်ဂံၢ်ခံဘၣ်. မ့ၢ်ကွၢ်လၢစံးဘီယံၤအိၣ်နီၣ်ဂံၢ်ခံလီၤ. မၤဂၤတကဲးန့ၣ်လၢစံးဘီယံၤန့ၣ် အဝဲဒၣ်တရူးကပၢဟီၣ်ခိၣ်ဒီတဘ့ၣ်လီၤ. အဃိသတးန့ၣ် အဝဲကစၢ်တဲဝဲဒၣ်လံနီၤ အိၣ်ဒီးတၢ်တိာ်တၢ်မူလၢ်မူနီၢ်လၢ တရူးအ future န့ၣ် မ့ၢ်ဝဲဒၣ်ဟီၣ်ခိၣ်အ future လီၤ. ဒ်သိးပတဲန့ၣ် ဆူမဲာ်ညါန့ၣ် အဝဲ ဟီၣ်ခိၣ်တဘ့ၣ်လၢပအိၣ်န့ၣ် တရူးတအိၣ်ဘၣ်န့ၣ် ပအိၣ်တသ့လၢၤဘၣ် ပအိၣ်မူတသ့လၢၤဘၣ် တပှၢ်တၢၢ်လၢမ့ၢ်ဘၣ်ဃးလၢ စံးဘီယံၤန့ၣ်နီၤ ပှၤကညီနီၣ်ဂံၢ်အါထီၣ်အဃိန့ၣ် နကပှ့ၤတၢ်ပှ့ၤဒိၣ်န့ၣ် အဝဲနပှ့ၤတန့ၢ်ဘၣ် နကဘၣ်ပှ့ၤတရူးအတၢ်လီၤ. နကသူအီၤဒီး နကအိၣ်မူလၢမုၢ်မဆါတနံၤညါအံၤ ဒီးပှၤကညီနာ်က့န့ၣ် အသးသမူဖုၣ်လီၤ. နတလိၣ်ဘၣ်တၢ်ဂ့ၤလၢ နတလိၣ်ဘၣ်တၢ်ဖိတၢ်ဂ့ၤ ပတဲတၢ်ဒိမ့ၢ်နီၤ နတလိၣ်ဘၣ်ဝဲဒၣ်ကါတခိၣ်လၢနကဒိးညါတုၤလၢ နသးပှၢ်နံၣ် 100 200 န့ၣ် တအိၣ်နီတဂၤလၢၤဘၣ်. အဃိသတးန့ၣ်ဒီး ပဟ့ၣ်ဒၣ်အဒိလီၤမ့ၢ်နီၤ ဒ်န့ၣ်အသိးလီၤ. အဃိန့ၣ် ပှၤကညီသ့ၣ်တဖၣ်န့ၣ် သးသမူတဖုၣ်လီၤ ယတလိၣ်ဘၣ်တၢ်ဖိတၢ်လံၤလၢအ quality ဂ့ၤထဲန့ၣ်ညါလၢၤဘၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ် မ့ၢ်ဝဲဒၣ်ပနၢ်ဟူဘၣ်နီၤ ဘၣ်ဃးလၢတရူးဒီး အမဲရကၤ အတၢ်ဘၣ်သဂ့ၤသကိးဘၣ်န့ၣ် ပှၤလၢအနာ်တၢ်ကစီၣ်န့ၣ် ဒွးဘၣ်လီၤနီၤ. အမ့ၢ်လိၣ်ဖဲလဲၣ်ဂၤ လိၣ်ဖဲလဲၣ်ဂၤဒီး တဂၤကၢ်ဆိကမိၣ်က့ၤအီၤနီၤ ကွၢ်လၢတဂၤကၢ်အိၣ်ဃိဒီးပဲာ်ထံနီၤဖးက့ၤအီၤ ဘၣ်ဃးယၤလၢၤဘၣ် ယတဲဝံၤလံ နာ်က့ဒီး မ့မ့ၢ်ယၤဒ်တဲလိၤလိၤမ့ၢ် ယအိၣ်လီၤလၢအမဲရကၤပၤလီၤ အိၣ်လၢအမဲရကၤပၤမုၢ်ဒိၣ်ဝဲကဲး အိၣ်လၢတရူးပၤတအိၣ်မုာ်ဘၣ် communist မၤတပ့ၢ်ဘၣ်နီၤ တၢ်ခွဲးတၢ်ယာ်အိၣ်နီတမံၤဘၣ်. အဝဲအံၤ Joe Biden အဂီၤဟဲဖျါထီၣ်နီၤ ဒီးတၢ်ဂ့ၢ်အကတၢၢ်တထံၣ် ပကတဲန့ၢ်လိာ်သးတစဲး ဘၣ်ဃးဒီး Joe Biden အဂ့ၢ်တစဲးဖိနီၤ အဝဲ အခါဒီးတမ့ၢ်ကဒီးလၢထံရူၢ်ကီၢ်သဲးတၢ်ဒုးတၢ်ယၤလၢၤဘၣ် နာ်က့ဒီး Joe Biden ဒီးမ့ၢ်ဝဲဒၣ် ကီၢ်ခိၣ်အဒိၣ်ကတၢၢ်ဒီး လၢဟီၣ်ခိၣ်ချၢဒီး ပဘၣ်သ့ၣ်ညါစ့ၢ်ကီး အဂ့ၢ်တစဲးနီၤ တမ့ၢ်လၢပဟးစးစူးပှၤဂ့ၢ်တမ့ၢ်ဘၣ်. တၢ်လၢ Biden န့ၣ် သုသ့ၣ်ညါ အဝဲအဘၣ်စ့ၢ်ကီးဝဲဒၣ် cancer မ့ၢ်နီၤ အဝဲဘၣ်ဝဲဒၣ် cancer န့ၣ် တမ့ၢ်လၢအကိာ်ပူၤဘၣ် အကဲအဘ့ၣ် အ skin အဖီခိၣ် လီၤဘၣ်ဝဲဒၣ်ဖဲအသးနါပှၢ်မ့ၢ်နီၤ အဝဲလဲၤယါသးတဘျုးဘျီလံ လဲၤကၣ်သးအီၤ မ့ၢ်လဲၤ surgery သးအီၤနီၤ အဝဲဂုာ်ကျဲးစၢးယါသးမးမးလီၤနီၤ ယါသးမးမးဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးတခါလၢ ဘၣ်မနုၤအဃိလၢတၢ်ပှၤအါဂၤန့ၣ် ကွၢ်ကၠူၣ်အီၤလီၤဒီး ကွၢ်ကၠူၣ်အီၤဒီးလၢယၤလၢပှၤလီၤ အဟးဒီးကနီၤကရဲမ့ၢ်အအိၣ်ဆူၣ်အိၣ်ချ့ကီၢ်ကမ့ၢ်တဆူၣ်ဘၣ်နီၤ အဃိန့ၣ် နကဲပသံၣ်ကီၢ်ခိၣ်ဒီတဂၤညါလၢအမဲရကၤဒီး ဟီၣ်ခိၣ်ဒီတဖျၢၣ်န့ၣ်မ့ၢ်ပှၤဒိၣ်ကတၢၢ် အဃိသတးန့ၣ် ပှၤဆၢမုၢ်လၢ်လၢနကအိၣ်ဆူၣ်အိၣ်ချ့ယ့ၢ်မ့ၢ်ဧါ ဒီးအဝဲတၢ်ကစီၣ်ပာ်ဖျါဝဲဒၣ်လံနီၤ တၢ်ကစီၣ်အဝဲဒၣ်တခါပာ်ဖျါဝဲဒၣ်လၢ Joe Biden ဘၣ်ဃးဒီးအ skin လၢအသးနါပှၢ်အဘၣ် cancer တခါန့ၣ်နီၤ ခဲခဲန့ၣ် အတၢ်ဘူးကဘျါလံ တဲဝဲဒၣ် အတၢ်ဘူးကဘျါလံခီဖျိသးလၢအတၢ်န့ၣ်မ့ၢ်ဝဲဒၣ်လၢအဘ့ၣ်ခိၣ်လီၤ ဒီးအဝဲဒၣ်တၢ်ယါအီၤထီဘိပိာ်မုၣ်အဖီခိၣ်န့ၣ်နီၤ အတၢ်ဘူးကဘျါလံ အဃိန့ၣ် အတၢ်ကိညါလၢမ့ၢ်နီၤ တမ့ၢ်ဝဲဒၣ် cancer လၢအလီၤပျံၤလီၤဖုးလၢအဘျါတသ့ဘၣ်တမ့ၢ်ဘၣ်မ့ၢ် အမ့ၢ်တၢ်လၢ cancer န့ၣ် အဘျါသ့အိၣ်ဒီဒူၣ်နီၤ မ့တမ့ၢ်လၢအလၢဒိၣ်ဘၣ်န့ၣ် အဘျါတၢ်တၢ်လီၤ နမ့ၢ်ယါနသး အဝဲဘၣ်လီၢ်ဘၣ်စးမ့ၢ်နီၤ အဝဲတၢ်န့ၣ်တၢ်ဘူးကဘျါလံနီၤ အတဲဝဲဒၣ်ဒ်အံၤန့ၣ် အကဘၣ်တဲဖျါဝဲဒၣ် ဘၣ်မနုၤအဃိလဲၣ် ပှၤအိၣ်ဒီဒူၣ်လၢအိၣ်ခိးကနၣ်ကွၢ်ကၠူၣ်ဝဲဒၣ် Biden အကစီၣ်ဘၣ်ဃးတၢ်အိၣ်ဆူၣ်အိၣ်ချ့န့ၣ်နီၤ ဒီးတဘျုးဘျီလံပှၤအဝဲဒၣ်ပှၤဘၣ်ယိၣ်လၢအဝဲန့ၣ် မ့ၢ်အပၢတၢ်ပှဲၤတပှဲၤအနံၣ်ပှဲၤပှဲၤန့ၣ် အတၢ်အိၣ်ဆူၣ်အိၣ်ချ့တဂ့ၤအါယံၤဘၣ်အဃိန့ၣ် ဒီး အဝဲတဲ ခီပညီတၢ်ကစီၣ်ပာ်ဖျါဝဲဘၣ်ဃး တဲဘၣ်ဃး Biden အတၢ်ဆါတခါအံၤန့ၣ် ကဘျါလီၤနီၤ ခီပညီ cancer တခါအံၤန့ၣ် ကဘျါလီၤနီၤ အိၣ်ဟ့ၣ်ဒၣ်တစဲးဖိလီၤနီၤ အဃိန့ၣ် မ့ၢ်ဝဲဒၣ်ဒ်သိးလၢ ဘၣ်မနုၤအဃိလဲၣ် Biden နာ်က့န့ၣ် ခံထၢတထၢန့ၣ် အဝဲ အကလီၤယွဲအသးက့ Joe Biden န့ၣ်နီၤ အဝဲကလီၤယွဲဒီး မဲာ်ယဲၢ်ဒီး Donald Trump က့န့ၣ် ပြၢလီၤအသးမ့ၢ်နီၤ အဃိသတးန့ၣ် အမ့ၢ်တတဲဝဲဒ်န့ၣ်ဘၣ်န့ၣ် တၢ်ကစီၣ်မ့ၢ်ပာ်ဖျါဘၣ်န့ၣ် ထံဖိကီၢ်ဖိအသးတဆူၣ်လၢၤဘၣ်ဒီး ခဲကအုဒီး ပှၤတမၢလီၤအလီၤဘၣ်, ဒီးဘၣ်သ့ၣ်သ့ၣ်ပှၤတယွ့အီၤဘၣ်နီၤ, အဖီခိၣ်န့ၣ် ပှၤဘၣ်ယိၣ်လၢတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်ဖီခိၣ်န့ၣ်နီၤ, တၢ်ကစီၣ်တဲဖျါ ဘၣ်ဒီးဘၣ်နီတမံၤဘၣ် ခဲအတၢ်အိၣ်တဂ့ၤတစဲးဖိလီၤ တၢ်ကဘျါလီၤနီၤ, အတၢ်န့ၣ်ဘျါတၢ်တၢ်လီၤ မ့ၢ်လၢတဝီခံဝီန့ၣ် တၢ်ဘျါလီၤ, ဒ်သိးလၢအခီပညီအသီတဝီ term အသီတ term တၢ်ဃုထၢန့ၣ် အဝဲ ကဒိရ့ဘၣ်ဒံးအသးဒ်ဒီး တၢ်ဘူၣ်မ့ၢ်ဂ့ၤဒီး အကနၢၤဝဲဒၣ်ဒ်အံၤကန့ၣ်မ့ၢ်နီၤ, အဃိန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်တၢ်အိၣ်ဆူၣ်အိၣ်ချ့တစဲးဖိန့ၣ်လီၤ, ဘၣ်မနုၤအဃိလဲၣ် ပခိၣ်ပနၢ်န့ၣ် ပ ပမ့ၢ်နၢ်ဟူလၢအိၣ်တဆူၣ်ဘၣ်န့ၣ် တၢ်ဘၣ်ယိၣ်အိၣ်မးနီၤ အဃိသတးနီၤ မ့ၢ်နၢ်ဟူဘၣ်လၢအိၣ်ဆူၣ်ဒီးဂ့ၤလံဒီး ပသးခု မ့ၢ်ကဲးဒီးဃုထၢထီၣ်အသီတဘျီ မ့ၢ်တကဲးဘၣ်ကျါဒီး ကွၢ်လၢကစၢ်လီၤမ့ၢ်ဧါ အဃိသတးန့ၣ် တၢ်ဃုထၢဘၣ်ပှၤအိၣ်လၢအမဲရကၤဒီး မ့ၢ်ကဲးတဂၤဒီးဃုထၢ ပှၤတနီၤနီၤတလဲၤဃုမ့ၢ်ဘၣ် တလဲၤထၢမ့ၢ်ဘၣ်အိၣ်ဒီဒူၣ်မးနီၤ အိၣ်လၢအလီၢ် ဘၣ်ဒီးထီတဂၤဂၤဒီးကဲအံၤ ထီခံဂၤကဲအံၤ တၢ်လီၤတိၢ်လီၤဆီအိၣ်နီတမံၤနီၤ အိၣ်ဒီဒူၣ်မး ပှၤထံဖိကီၢ်ဖိသဝီဖိယဲန့ၣ်အိၣ်မးနီၤ ယကွၢ်ဝဲဒၣ် comment စံးဖိဝဲ hello မင်းအောင်လှိုင် မင်းအောင်လှိုင် Putin က ဆုံးပါစေ ဒီး လၢ မင်းအောင်လှိုင် Putin တဆုံးဘၣ်ဒီး အတသံဘၣ်လၢ ပကသံဆိလၢအမဲာ်ညါအီၤဒီး ပတဲကဲန့ၣ် နာ်က့ဒီး ဘၣ်နီတမံၤဘၣ်မးနီၤ အဝဲဒၣ်တၢ်ခဲလၢာ်တအိၣ်လၢပစုပူၤဘၣ်နီၤ တဂၤတဂၤဒီး တဂၤကၢ်လၢတၢ်ဟဲဝံလီၤနီၤ ဒ်လဲၣ်ဒ်လဲၣ်ဒီး စံးဘျုးစံးဖှိၣ်ဝဲဒၣ် မိၢ်ပၢ်သရၣ်သမါကိးဂၤဒဲး ဒိကနၣ်တၢ်ကစီၣ်တဟါညါအံၤတကဲးတမှဲ ပကထံၣ်လိာ်ကဒီးသးလၢလီၢ်ခံတဘျီနီၤ မ့ၢ်ခဲမုၢ်ဆ့ၣ်ယၤဒီး ယတဲတဘၣ်ဘၣ် မ့ၢ်အိၣ်ဘှံးဒီး ယဘၣ်သးအိၣ်ဘှံးအါတက့ၢ် ယဘၣ်သးအိၣ်ဘှံးက့လီၤနီၤ အဃိသတးန့ၣ်ဒီး မ့ၢ်တအိၣ် မ့ၢ်တလီၤဘှံးဒိၣ်ဘၣ်တဟဲလီၤ ဒ်လဲၣ်ဒ်လဲၣ်ဒီး keep update သ့နီၤ ပှၤညီလၢတ subscribe ဘၣ်ဒံးကျါဒီး subscribe မ့ၢ်ဝဲနုာ်လီၤန့ၣ် ဟဲပ့ၢ်လီၤတၢ်တၢ်လီၤနီၤ မၤ notification ဒဲလၢဖိန့ၣ် အဝဲန့ၣ် တလွဲနီတဘျီဘၣ်.